တၢ်လၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ်ခဲလၢာ် ဒီပုၢ်ဒီဝဲၢ်တနၤညါအံၤ ယဟံးန့ၢ်တၢ်ကစီၣ်လၢ The Voice of Spring တခါ, အဝဲကွဲးလီၤတၢ်ကစီၣ်ခိၣ်တီကၠၤအံၤ တဲဝဲ ရၤမတံတၢ်ဒုး ပယီၤသုးဂံၢ်ဘါလၢအကထိတဖၣ် တူၢ်ဘၣ်တၢ်ဆါမးအဃိ ဖဲတၢ်ဟ့ၣ်တၢ်ဆၢကတီၢ်လၢကဟဲထၢက့ၤပှၤသံအစိၣ်အခါ အဝဲသ့ၣ်က့ၤယီၢ်လိာ်သးလၢစုပူၤ. အဝဲန့ၣ်မ့ၢ်တၢ်ကစီၣ်အခိၣ်တီ, တဲဝဲဒၣ်ဖဲတၢ်ဒုးကဲထီၣ်အခါန့ၣ် ပှၤဟ့ၣ်လီၤသးတၢ်ဆၢကတီၢ်တၢ်ဧၢ, တဲဝဲဒၣ်လၢကဟဲထၢက့ၤအပှၤသ့ၣ်တဖၣ်န့ၣ် အသံကၠိၣ်တဲဝဲဒၣ်, အဃိန့ၣ်ပှၤတဲဝဲက့ၤယီၢ်လီၤဝဲဒၣ်ပှၤသ့ၣ်တဖၣ်န့ၣ်လၢစုပူၤန့ၣ်လီၤ. တၢ်ကစီၣ်န့ၣ်ကွဲးလီၤဝဲဒၣ်ဖဲ လါယူၤလံ 8 သီ 2026 ဖဲတၢ်တနံၤညါအံၤလီၤ. ဖဲအပူၤကွံာ်စှၤနၣ်ရံၣ်နီၢ်ဆိလီၤ. အဝဲန့ၣ်ဒုးမ့ၢ်အသူဝဲလဲၤန့ၢ်တၢ်ကစီၣ်ဖဲလဲၣ်ဒုးတဲတဘၣ်ဘၣ်. ဘၣ်ဆၣ်သနာ်က့ဒီး မ့မ့ၢ်လၢယိၤတကပၤန့ၣ်ဒုး တၢ်ကစီၣ်ဟးထီၣ်တအါလၢကဲၣ်ဆိးဘၣ်. ခီဖျိလၢတၢ်ကိးပူၤတၢ်အိၣ်သးအသူဝဲသ့ၣ်တဖၣ်တသ့ၣ်ညါဝဲဒၣ်ဘၣ်. မ့ၢ်သ့ၣ်ညါဝဲဒၣ်ဒုး ယဆိကမိၣ်သးကရၤလီၤဝဲဒၣ်ဖးန့ၢ်က့လီၤ. တၢ်ကစီၣ်ကွဲးဝဲဆူမဲာ်ညါ တဲဝဲယိၤဒီးပယီၤကီၢ်ဆၢ ပယီၤသုးတဖၣ်ဟဲထီၣ်ဝဲပှၤဂံၢ်ဘါဂီၢ်မုၢ်ဂီၢ်ပၤဆူရၤမတံကီၢ်ဆၣ် ဒီးစးထီၣ်ဖဲလါယူၤလံ 7 သီဟါလီၤန့ၣ် တၢ်ဒုးတၢ်ယၤကဲထီၣ်ဝဲလၢ KNLA, PDF သုးပာ်ဖှိၣ်ဒီးပယီၤသုးစုဆူၣ်ခီၣ်တကးတဖၣ်အဘၢၣ်စၢၤ, ဒီးလၢပယီၤသုးတကပၤဘၣ်ဒိဆါအဃိ ပှၤလၢအဘၣ်ဒိဒီးသံတဖၣ် တၢ်က့ၤယီၢ်က့ၤအကၠိၣ်လၢစုပူၤအိၣ်ဝဲန့ၣ် သ့ၣ်ညါဘၣ်န့ၣ်လီၤ. ဒီးဟဲထီၣ်ပှၤတၢ်လီၢ်ဒုး ပှၤအိၣ်ခိးလီၤနခိၣ်နဃီ, အဃိသတးဒီးန့ၣ်ဒီး ပှၤကညီအကျိဒၣ်ကဲဒၣ်ခးပယီၤသံက့ၤ, အဃိန့ၣ်ဒုး နဟဲထီၣ်ဒုး ယဆိကမိၣ်သးအိၣ်ခိးလီၤတၢ်တဂၤ ဒီးဟဲထီၣ်တဂၤဒုး ပှၤလၢအိၣ်ခိးလီၤတၢ်တဂၤဒုး ကခိးကွၢ်တၢ်ကၠီၤကံဒံးတၢ်ဃီလီၤ. အဃိန့ၣ်ဒီး တၢ်မၤဝဲဒၣ်အသးကကန့ၣ်န့ၣ် ဟဲထီၣ်ဒီးသံဝဲန့ၣ် တၢ်လီၢ်လၢအဘူးဒီးလ့က့ၢ်ကီးဝ့ၢ်သီ ဖဲဖလူဒီးမ့ၢ်လၢပၤသဝီန့ၣ် ခီဖျိလၢပယီၤတဖၣ်ဆဲးဟဲထီၣ်ဝဲသုးကျိၤတပယူာ်ဃီအဃိ တၢ်ပၢၢ်ဆၢသုးတဖၣ်စးထီၣ်ဒုးအဝဲသ့ၣ်ကဘၣ်ဖဲ မုၢ်နၤခီ အနၣ်ရံၣ် 10 ကပိာ်ကပၤ, ဒီးတၢ်ဒုးကဲထီၣ်မးအသးဒီတနၤတုၤလၢမုၢ်ဝါ, ဒီးအါန့ၢ်အန့ၣ်တုၤလၢကတီၢ်ခဲအံၤဒၣ်လဲာ် တၢ်ဒုးဆူၣ်ဒံးဒၣ်အဖၢန့ၣ်လီၤ. လၢယိၤအပှၤအိၣ်လၢထံဆၢကီၢ်ဆၢသ့ၣ်တဖၣ်န့ၣ်ဒုး ဖှိၣ်လီၤဝဲဒၣ်မ့ၢ်လီၤ. ကျိသီၣ်အလီၤကယၤနာ်က့ တမ့ၢ်လၢအလီၤမၢ်ဘၣ်, လီၤကယၤကၠိကၠိသီထီၣ် ကၠိကၠိသီထီၣ်လီၤ. အခီပညီတၢ်တမံဘၣ်, တမံဘၣ်, နၤခးခးယၤခးခးလီၤ. လၢတၢ်ဒုးအပူၤန့ၣ် ပယီၤသုးကျိၤတဖၣ်အဘၣ်ဒိဘၣ်ထံးဆါဝဲအဃိ အဝဲသ့ၣ်အသံကၠိၣ် ဒီးပှၤဘၣ်ဒိဘၣ်ထံးတဖၣ် တၢ်ထံၣ်ဘၣ်လၢ အဝဲသ့ၣ်က့ၤယီၢ်လိာ်အသးလၢစုပူၤ, လူၤထၢက့ၤအပှၤအကၠိၣ် ဒီးဂုၤက့ၤအလီၢ်ခံန့ၣ် ပျီပူၤသုးဂ့ၢ်ဝီတၢ်ကစီၣ်ဂံၢ်ခီၣ်ထံး လၢအဘူးဒီးတၢ်ပၢၢ်ဆၢတဖၣ် စံးဘၣ် The Voice of Spring န့ၣ်လီၤ. မ့ၢ်အဝဲလဲၤန့ၢ်ဝဲဒၣ်တၢ်ကစီၣ်သ့ၣ်တဖၣ် ပှၤတဲပၠးအီၤအဃိ အဝဲဟဲက့ၤကွဲးလီၤပၠးပဝဲဒၣ်သ့ၣ်တဖၣ်န့ၣ်လီၤ. တၢ်ကစီၣ်ကွဲးဝဲဆူမဲာ်ညါ တဲဝဲဒၣ် ပယီၤသုးအသိလ့ၣ်ဖးဒိၣ်တဖၣ် ဟဲနုာ်လီၤလၢလ့က့ၢ်ကီးအပူၤ ကအိၣ်အခိၣ် 50 ညါအံၤ, ပှၤရၤဧၢ ဒီးအခိၣ် 50 န့ၣ် တတီဘၣ်သုးဖိတစှၤဘၣ်. ခီဖျိအဝဲသ့ၣ်ဟဲနုာ်လီၤဝဲဖဲန့ၣ် ဒီးဆဲးဟဲထီၣ်ဒံးဝဲရုၢ်ရုၢ်အဃိ တၢ်စးထီၣ်ဒုးအီၤန့ၣ်လီၤ. ပှၤသ့ၣ်တဖၣ်န့ၣ် သံတစှၤဘၣ်, ဘၣ်ဒီးမ့ၣ်ပိၢ် ဘၣ်ဒီးမ့ၣ်ပိၢ်သီၣ်တဲာ်လီၤသွီအိၣ်စ့ၢ်ကီးလီၤ. တနီၤတခီ ပုၢ်ထီၣ်ယိးထီၣ်လိာ်အသးလၢစုပူၤ ဒီးက့ၤဂုၤက့ၤအလီၢ်ခံလီၤန့ၣ် တၢ်ကစီၣ်ဂံၢ်ခီၣ်ထံးဝဲန့ၣ်စံးဝဲန့ၣ်လီၤ. ပုၢ်ထီၣ်ကၠီးထီၣ်လိာ်အသးဂုၤက့ၤအလီၢ်ခံ, အဝဲန့ၣ်ဒီးတၢ်ဒုး အခီပညီန့ၣ်ဒုး ယဆိကမိၣ်သးဘၣ်ကးကးလီၤ မ့မ့ၢ်ကန့ၣ်မး, ဟဲထီၣ်ဒီးတိၢ်ဒီးတၢ်နီၢ်ကီၢ်လီၤအဝဲန့ၣ်, ဟဲထီၣ်ဒီးပှၤခး ဟဲထီၣ်ဒီးပှၤခး, အဃိသတးဒီးန့ၣ်ဒီးမၤတဘၣ်ဘၣ်, မၤတဘၣ်ဘၣ်, အသုဝဲတကပၤဒီးတၢ်ကလုၢ်လီၤလၢကဘၣ်မၤဝဲတုၤလၢအန့ၢ်က့ၤ, လၢပပှၤတကပၤသနာ်က့, လၢပလီၢ်ပကျဲန့ၣ်ဒုး ပကဘၣ် ကွၢ်ထွဲအဂ့ၤကတၢၢ်က့ၤလီၤ. အဃိသတးဒီးန့ၣ်ဒုဒီး ဘၣ်မၤဆူၣ်ဆူၣ်ခံကပၤလၢာ်လီၤ. ပယီၤသုးတဖၣ်ဖဲ အပူၤကွံာ်စှၤသီအကတီၢ်ပူၤအံၤန့ၣ် ဒ်သိးကမၤန့ၢ်က့ၤဝဲတၢ်လီၢ်လၢအအိၣ်လၢကီၢ်ဆၢဒီတကျိၤ လၢအလီၤကွံာ်လၢကညီတၢ်ပၢဆှၢသုးပာ်ဖှိၣ်အစုပူၤအဂီၢ်, အဝဲသ့ၣ်ဟဲထီၣ်ဝဲအါအါဂီၢ်ဂီၢ် ဒီးသုးသိလ့ၣ်တဖၣ်ပၣ်ဃုာ် ဒီးကမျၢၢ်လဲၤကဲသုးတဖၣ်အိၣ် ပှၤလၢအကထိတဖၣ်အဝံၤ ဟဲနုာ်လီၤဝဲဆူရၤမတံကီၢ်ဆၣ်အပူၤန့ၣ်လီၤ. ကရၢကရိထီၣ်အသးတီၢ်ယုၢ်ကလးလီၤ. ဒိးဝဲဒၣ်ပှၤအါန့ၣ်ဒုးကနၢၤတၢ်လီၤ. ဘၣ်ဆၣ်နာ်က့ဒီး ယဆိကမိၣ်ပှၤအါဒီးကနၢၤတၢ်န့ၣ်ဒုး တမ့ၢ်ကိးဘျီဒဲးဘၣ်နၤ, တမ့ၢ်ကိးဘျီဒဲးဘၣ်, ဘၣ်ဘျီပှၤစှၤနာ်က့အနၢၤတၢ်အိၣ်က့ၤ လိၣ်လၢတၢ်လဲၤခီဖျိ တၢ်ရဲၣ်လီၤကျဲၤလီၤ တၢ်ဖျဲလီၤလီၤ. အဃိသတးဒီးန့ၣ်ဒုး ပှၤလၢအခိၣ်နူာ်ဂ့ၤတဖု ပှၤလၢအဖျဲးတဖုန့ၣ်ဒုး စှၤနာ်က့ကဘၣ်နၢၤတၢ် လၢန့ၣ်အမဲာ်ညါ ပယီၤသုးတဖၣ်အ drone တ့လီၤတၢ်က့ၤဘၣ်က့ၤအပှၤအိၣ်ဝဲအဃိ အဝဲသ့ၣ်တဖၣ်သံ ဒီးဘၣ်ဒိအိၣ်စ့ၢ်ကီးဝဲ, ဒီးကတီၢ်ခဲအံၤန့ၣ် အဝဲသ့ၣ်အဒုးယၤရဲၣ်ကျဲၤ တၢ်သူၣ်ထီၣ်လီၤဆီတၢ်တိာ်ကျဲၤ လဲၤကဒံကဒါအသးအဃိ လၢတၢ်ပၢဆှၢတကပၤန့ၣ် ဟ့ၣ်ဝဲပယီၤသုးအတၢ်ဆၢကတီၢ်တစဲးဖိ လၢအဝဲသ့ၣ်ကလူၤထၢက့ၤ အပှၤအကၠိၣ်တဖၣ်န့ၣ် တၢ်ကစီၣ်ဂံၢ်ခီၣ်ထံးဆဲးတဲဝဲန့ၣ်လီၤ. အတၢ်ရဲၣ်တၢ်ကျဲၤ အခီပညီန့ၣ် ဖျဲလီၤဃာ်ဝဲဒၣ်မး လၢပကဟဲထီၣ်လ့က့ၢ်ကီး ပကဟဲထီၣ်မ့ၢ်လၢပၢ်န့ၣ် ပကဘၣ်မၤကန့ၣ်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 န့ၣ် မ့ၢ်ဝဲလၢပှၤတဂၤ တဲဝဲဒၣ်ဟဲထီၣ်ဝံၤဘျီဒၣ် ပှၤခးဆဲးဖှိးခးတပျုာ်တပျီၤဒံးတၢ် အဝဲအနိးခံဆီတလဲသး သးဝံၣ်က့ၤခွါယဲတလိၤတဃီၤလၢၤဒီး လွဲက့ၤတဂၤတကျိၤတဂၤတကျိၤဆးကျးတၢ်တဲဝဲဒၣ် အဃိသတးဒီးန့ၣ် တၢ်တုၤမ့ၢ်လၢနသးဝံၣ်ခွါယဲနကလုၢ်တလိၤဘၣ်ဘျီဒၣ် ပှၤကနၣ်တၢ်နံၤဝဲသုပှၤတဂၤ အဃိသတးဒီးန့ၣ်ဒီး အတၢ်န့ၣ်ကလဲၤသးကကန့ၣ်လီၤ. အဃိန့ၣ်ဒီးလၢပပှၤကညီ သုးပာ်ဖှိၣ်တကပၤနာ်က့ ပာ်ဖျါထီၣ်တၢ်သူၣ်လဲသးလဲတနီၤက့ၤနၤကဲ ဟ့ၣ်နၤတၢ်ဆၢကတီၢ်စဲးဖိက့ၤကၠီၤလီၤကွံာ်နပှၤဒူၣ်ထံနၤ နီၢ်ခဲကိးန့ၣ်နအုၣ်မၤတပ့ၢ်ဘၣ် အဝဲန့ၣ်ဒီးတဲဝဲဒၣ်အဂံၢ်ခီၣ်ထံးတၢ်ကစီၣ်တဲဝဲဒၣ်ကကန့ၣ် ဝံၤဘျီန့ၣ်ဒီးကွဲးဝဲဆူမဲာ်ညါ ဖလူဒီးမ့ၢ်လၢပၢ်တၢ်ဒုးအပူၤ ပယီၤသုးတဖၣ်ခီဖျိလၢအဘၣ်ဒိဆါအဃိ က့ၤဂုၤက့ၤအလီၢ်ခံသနာ်က့ ဒ်သိးဒီးတၢ်ကက့ၤန့ၢ်ပၢဘၣ်က့ၤ ယိၤဒီးကီၢ်ပယီၤကီၢ်ဆၢလၢသူမှဲကျိကၢၢ်ခိၣ်ဒီတဘိအဂီၢ်န့ၣ် အဝဲသ့ၣ်ကျဲးစၢးဒံးဒၣ်တၢ် ဒီးကဟဲထီၣ်ဒံးဝဲလၢတၢ်လီၢ်အဂၤသ့ဝဲဒၣ်န့ၣ် အဝဲစံးဝဲန့ၣ်လီၤ. အံၤနၤ မ့မ့ၢ်ကဒ့မ့ၢ် ပယီၤဂုၤကဒါက့ၤအခံခီလံဧါ, တၢ်ကစီၣ်တခါအံၤကွဲးဝဲမၤသးအသူအသၣ်ကဟဲထီၣ်ကန့ၣ်ခီလံ. ခီပညီန့ၣ်ဒီးဂုၤဆိပာ်စၢၤအခံ ဝံၤဘျီန့ၣ်ဒီးကူၣ်ထီၣ်က့ၤဝဲ ကမၤက့ၤကျဲဖဲလဲၣ်တဘိလဲၣ် ကကန့ၣ်မး ဘၣ်ဆၣ်နာ်က့ဒီးပတဲတဘၣ်ဘၣ် ပတအိၣ်လၢတၢ်မဲာ်ညါဘၣ် confirm တဘူၣ်ဘၣ်. ကွဲးဝဲဒၣ်ဆူမဲာ်ညါ ဒ်ပှၤအၢပှၤသီ အလုၢ်အလၢ်အိၣ်ဝဲအသိးန့ၣ် ညီနုၢ်အဝဲသ့ၣ်တဖၣ် ဃ့တၢ်မၤစၢၤလၢကဘီယူၤ ဟဲခးလီၤစၢၤတၢ်အဃိ တၢ်ပၢဆှၢတဖၣ် ဒီးကမျၢၢ်တဖၣ် မ်ကအိၣ်ပလီၢ်ပဒီသးလၢကလံၤကျါ အတၢ်လီၤဘၣ်ယိၣ်တဖၣ်န့ၣ် အဲၣ်ဒိးဟ့ၣ်ပလီၢ်ဘၣ်န့ၣ်လီၤ. တၢ်တခါန့ၣ်မ့ၢ်အီၤ တၢ်လၢပယီၤသုးန့ၣ် အသး တလီၤပှၤကူပှၤကညီဘၣ်. ကနၣ်ကွၢ်လၢမၤဝဲဒၣ်မ့ၢ်တန့ၢ်ဘၣ်န့ၣ် အဝဲကဟဲလီၤစုးလီၤပံာ်ပုာ်ဝဲဒၣ်တၢ်ထံၣ်န့ၣ် ပှၤဒူအပှၤသဝီ ပှၤမတၤလဲၤကျၢၤဘၣ် ပှၤတဂၤ ကျီပနါထွံၣ်ထီၣ်ကျၢၤဘၣ် ဆဲးလီၤဒီးဘၣ်တၢ်ဆဲးလီၤတဆဲးလီၤလီၤ. အဃိသတးဒီးတၢ်လီၤဘၣ်ယိၣ်လၢတၢ်တခါအံၤ အဃိသတးဒီးန့ၣ်ဒီး ယဆိကမိၣ်သးလၢပပှၤသ့ၣ်တဖၣ်လၢအိၣ်လၢတၢ်မဲာ်ညါ လၢတၢ်လဲၤခီဖျိအါသ့ၣ်တဖၣ်န့ၣ် ဒုးကနၢ်ပၢၢ်တၢ်အိၣ်သး ကဘၣ်မၤဝဲဒၣ်ကကလဲၣ်န့ၣ်လီၤ. ကွဲးကဒီးဝဲဒၣ်ဆူမဲာ်ညါ ပှၤအၢပှၤသီသုးမုၢ် လၢအဘၣ်တၢ်တီခိၣ်ရိၣ်မဲ နဲၣ်လီၤအီၤလၢ မ့ၢ်အီၤလၢအံၤန့ၣ် ဒ်သိးကန့ၢ်ဘၣ်က့ၤတၢ်လီၢ်လၢအလီၤကွံာ်တဖၣ်န့ၣ် အဝဲသ့ၣ်သူဝဲကမျၢၢ်သုးတဖၣ်အါတက့ၢ်, ဒီးသူဝဲပှၤဂံၢ်ဘါ ဒ်လပီအသိး ဟဲဝဲတဖျၢၣ်ဝံၤတဖျၢၣ်, ဒီးအိးထီၣ်ဝဲတၢ်ဒုးမဲာ်သၣ်လၢထံလီၢ်ကီၢ်ပူၤ တၢ်လီၢ်သကုၤဆးဒးသနာ်က့ ခီဖျိလၢတၢ်ပၢဆှၢသုးတဖၣ်ဒုးအီၤ လၢတၢ်ဃူတၢ်ဖိးအဃိန့ၣ် အဝဲသ့ၣ်ထီၣ်ဝဲဆူညါ ဒီးဆၢထၢၣ်ဝဲကျၢၤကျၢၤတန့ၢ်ဘၣ်န့ၣ် ပန့ၢ်ဘၣ်တၢ်ကစီၣ်န့ၣ်လီၤ. တၢ်ကစီၣ်န့ၣ် ကွဲးလီၤဝဲဒၣ်တုၤဖဲန့ၣ်လီၤ. အဃိသတးဒီးန့ၣ်ဒီး အဝဲအံၤ တၢ်ဟူးတၢ်ဂဲၤ တၢ်ဒုးတၢ်ယၤအမဲာ်သၣ် လၢသုးက့ဃုအပူၤန့ၣ်ဒုး ပယီၤတၢ်ကစီၣ်စးထီၣ်ရၤလီၤဝဲဒၣ်လံ. အနီၢ်ကီၢ်န့ၣ်ဒုး တၢ်ကစီၣ်လၢပျီပူၤအတၢ်ကစီၣ်န့ၣ် ဟးထီၣ်ဒီဒူၣ် လၢတၢ်ကစီၣ်လၢန့ၣ်တခါမၤဝဲဒၣ်တစဲး လၢန့ၣ်တခါမၤဝဲဒၣ်တစဲး တဂၤတဲတမံၤ တဂၤတဲတမံၤ, ယဲဒၣ်ဃီယဖးပယီၤတဘၣ်ဘၣ်နၤ. အဃိသတးဒီးန့ၣ်ဒီး ယဘၣ်မၢ အဝဲဒၣ်ယတံၤသကိးဖိတဂၤ မၤစၢၤယၤလၢတၢ်ကစီၣ်, မ့ၢ်ထံၣ်ဝဲဒၣ်တၢ်လီၤတိၢ်တၢ်လီၤဆီဒီးကွဲးန့ၢ်ယၤ. အဃိသတးဒီးန့ၣ်ဒီး လၢတၢ်တခါအံၤ ခီဖျိလၢလီၤဆီတစဲးဖိအဃိ အဝဲကွဲးဆှၢန့ၢ်ယၤန့ၣ်လီၤ. အဃိသတးဒီးန့ၣ်ဒီး ပကဘၣ်အိၣ်ခိးကွၢ်တၢ်အိၣ်သးလီၤ. တနံၤညါအံၤ လါထီၣ် 8 သီလံ, 9 သီ အသီ 10, ဒ်သိးဒီးအသုဝဲသ့ၣ်တဖၣ်အူကလံၤပာ်စၢၤ ပြိကလံၤပာ်စၢၤ တဲဃာ်ပာ်စၢၤဝဲဒၣ်အသိးန့ၣ်ဒီး ပကခိးကွၢ်ကွၢ်. ဘၣ်ဆၣ်နာ်က့ တနံၤညါအံၤ ဖဲမနၤဒီးတနံၤညါဒုး ဆိကမိၣ်သး ဒွးဝဲဒၣ်အမူအဖါဒုး ကဘၣ်ထီၣ်ကယီကယီဒၣ်ခီ, မ့မ့ၢ်ဒ်သိးဒီးတၢ်ကစီၣ်ပာ်ဖျါဝဲဒၣ်န့ၣ်ဒုး ကဘၣ်ဒိဃာ်ဃ့ညါ, ပတီၢ်တုၤလၢဘၣ်က့ၤပုၢ်က့ၤကၠီလိာ်သးအပတီၢ်ညါနီၤ. အဝဲအံၤန့ၣ်ဒီးမ့ၢ်ဝဲဒၣ် The Voice of Spring အတၢ်ကစီၣ်န့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုး.